အသုးထီၣ်တ့ၢ်နၢမူကၠီလ့သ့ၣ်ခံလီၤ. နမ့ၢ်မိၤဆိစီၤဝါန့ၣ် အိၣ်ဒီးတၢ်အူတၢ်ပီတကဲးတမှဲၤအံၤ, မ့ၢ်ဝဲထီၣ်တ့ၢ်နၢမူကၠီလ့သ့ၣ်ခံ, ဝဲအိၣ်ခိးတၢ်ဖိတၢ်လံၤန့ၣ်, လၢချၢၣ်ဘးဒိခံန့ၣ်, အိၣ်ခိးတၢ်ဖိတၢ်လံၤ, 8 နၣ်ရံၣ် 9 နၣ်ရံၣ် တၢ်ဖိတၢ်လံၤတဟဲနီတဂၤန့ၣ်, တၢ်အိၣ်ညါပှ့ၤယုၢ် အိၣ်ခိးတၢ်လၢ 12 နၣ်ရံၣ်လီၤ. တၢ်ဟံးသီလၢတပီၢ်လၢ ပြး, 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 မိၤဆိစီၤဝါန့ၣ် မိၤဆိစီၤသုးဆဲးနီၣ်နီၣ်က့ၤလံ, ကၠိတၢ်မနုၤဒ်ဟဲန့ၣ်, မိၤဆိစီၤဝါကွၢ်ဒၣ် တၢ်ခိၣ်လီၢ်သီၣ်ဃာ်, ဘၣ်လၢတၢ်နးကီၢ်ကီး, တၢ်ယီၤ, တၢ်ယီၤ, တၢ်ယီၤ မိၤဆိစီၤဝါကွၢ်ဒၣ်, အိၣ်တၢ်နးကီၢ်ကီးတဖု, ဖါတံၢ်ကျါန့ၣ် တပှ့ၤဖးဒၣ်, တၢ်အူ, တၢ်နးကီၢ်ကီး, တၢ်နးကီၢ်ကီးန့ၣ် ဟဲတုၤသ့ၣ်ခီၣ်ထံးလီၤ, နကွၢ်ဒၣ်, ဝဲ, ပှၤကညီအိၣ်လၢသ့ၣ်ခံခံဝဲ, တၢ်နးကီၢ်ကီး နကွၢ်ဒၣ်ဘျီဒုး, ဆိကမိၣ်ဒၣ်ပှၤကညီအိၣ်လၢသ့ၣ်ခံခံဂၤလံ, အဝဲကွၢ်ထီၣ်ဒၣ်ဘျီဒုး အထံၣ်ဝဲန့ၣ်, အထံၣ်ဝဲဘျီအကဖိ, အဆိကမိၣ်ဒၣ် ကဟဲထီၣ်လၢသ့ၣ်ခံဒီး, အဟဲထီၣ်တချုးတုၤ အဟဲထီၣ်တုၤဖးဖီ, တကွၢ်ဘျီဒုး မိၤဆိ, မိၤဆိစီၤဝါန့ၣ်, အတၢၢ်လီၤ, အတ့လီၤကျိချံတၢ်အူတၢ်ပီ, ဘျီအခးတၢ်ဘျီဒုး အတၢ်လီၤတဲာ်, တၢ်လီၤတဲာ်ဘျီဒုး အတၢ်တသံဒံးဘၣ်, အတၢ်ထးဟဲထီၣ်ဒီး အဘျီကိးအါထီၣ်အဖိလံၤ, ဘျီတၢ်ဟဲကိးသီၣ်ဒီဒူၣ်, အတၢ်ဟဲအိၣ်ဒုးတဆံ, တၢ်ဟဲကိး ကိး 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 ဘျီအတၢ်ဟဲထီၣ်လီၤဒုး လၢအကျီၢ်အကျါတဲတၢ်သ့ယၤသး, ဒ်သိးအကိးပသူထီၣ်လၢကလုၢ်န့ၣ် အမၤအပျဲၢ်ဖိကွၢ်ထီၣ်လၢသ့ၣ်ခံဂၤန့ၣ်, မၤလဲၤထီၣ်အိၣ်ပှၤကညီခံဂၤန့ၣ်, တဲတၢ်နးကီၢ်ကီးန့ၣ်အဃူ, ဘျီဒီးအလဲၤထီၣ်ဘျီဒုး, လၢမိၤဆိစီၤဝါန့ၣ် တ့လီၤကရီဒီးကျိချံဒီး, တ့လီၤဘျီဒုး ဟ့ၣ်လီၤဒီးမိၤဆိစီၤသူ, ဘျီဒီးဟ့ၣ်လီၤ ဘျီဒီးဟ့ၣ်လီၤမိၤဆိစီၤဝါ, မိၤဆိစီၤဝါလီၤ, မိၤဆိစီၤဝါက့ၤတ့လီၤတၢ်ကရီ, တၢ်နးကီၢ်ကီးန့ၣ် ထီၣ်ဘူးကတုၤလံ, ထီၣ်ဘူးကတုၤလီၤ, အဒိၣ်ထီၣ်ကဲးတမှဲအံၤလီၤ, ကဲးတမှဲလီၤ, ပျဲပျဲခးလီၤ, တၢ်ထီၣ်ခံထံၣ်လီၤ, တၢ်နးကီၢ်ကီးအခိၣ်ခံဒု, အလီၤတဲာ်, အလီၤတဲာ်လီၤ အပျဲၢ်ဖိလၢခံဒုန့ၣ်, အဘၣ်ဒိအံၤလီၤ, အဘၣ်ဒိလီၤ, အဝဲသ့ၣ်တဖုန့ၣ် တၢ်နးကီၢ်ကီးဒုန့ၣ် ဘှီလၢမုၢ်ဂီၤလၢ ဆီကသီၣ်အီၣ်အံၣ်အံၣ်အီၣ်, ဆီကသီၣ်အံၣ်အံၣ်အီၣ်လီၤ, တၢ်နးကီၢ်ကီးန့ၣ်, တၢ်နးကီၢ်ကီးအခိၣ်ခံဒုန့ၣ် တတဲပျဲၢ်, လၢမုၢ်ဂီၤထီၣ်လံ ပက့ၤတခီ ဒီးအပျဲၢ်ဒုန့ၣ် အက့ၤဝဲန့ၣ် အက့ၤ အခိၣ်တပၤဒီး အသီၣ်ကွၢ်ကွၢ်, အက့ၤလံမ့ၢ်ဒီးမုၢ်ဂီၤထီၣ်လီၤ, မိၤဆိစီၤဝါ, မိၤဆိစီၤဝါတဲ, မိၤဆိစီၤဝါတဲ မိၤဆိစီၤသူ, တၢ်အံၤ ပှၤတဘ့ၣ်ဖးဆူညါမ့ၢ်နီၤ, ပှၤတဘ့ၣ်ဖးဆူ, ပှၤတဘ့ၣ်ဖးဆူညါဘျီ, အစံၣ်လီၤတၢ်ဖျါ အစံၣ်လီၤတၢ်ဖျါလီၤ, ဃုန့ၢ်သ့ၣ်ဘိဝၣ်ဖိလီၤ လဲၤကဖီဝဲဒၣ်, ကဖီဝဲဒၣ် အဂီၢ်မုၢ်လီၤဒီး, ဖီဒၣ်လီၤ, အဟးဝဲတၢ်ခွဲးခိၣ်န့ၣ် အထံၣ်လၢထံကျိတဘိ, ထံကျိတဘိလီၤ, အဆိကမိၣ်